ဆူၣ်သးဖှံမၤန့ၢ်အီၤကဲပူၤဒုၣ်ပူၤဒါ, ခဲအံၤန့ၣ် ယကတဲပၠးဝဲဒၣ်သုတၢ်မၤသးလၢအနီၢ်ကီၢ်အကဲထီၣ်ဘၣ်ဃးဝဲဒၣ်လၢဟီၣ်ခိၣ်ကပံာ်ဆူၣ်အဂ့ၢ်န့ၣ်လီၤ. သုကနၢ်ဟူဘၣ်ဝဲဒၣ်လၢသုတၢ်အိၣ်မူပူၤနီၤ, တၢ်လီၢ်တနီၤန့ၣ် အိၣ်ဒီးအကဆါသ့ၣ်ခီဧါ, တၢ်လီၢ်တနီၤန့ၣ် ဟီၣ်ခိၣ်ကပံာ်ဆူၣ်, နမ့ၢ်လဲၤအိၣ်န့ၣ် တၢ်မၤသးဒ်ဒ်ကဲထီၣ်ဒီးတၢ်လီၢ်သ့ၣ်တဖၣ်န့ၣ် ပှၤပာ်တ့ၢ်ကွံာ်ဝဲဒၣ်ကဲထီၣ်ဒူဃါသဝီဃါကါန့ၣ်န့ၣ် သုကနၢ်ဟူဘူးဝဲဒၣ်. ဒီးတၢ်လၢယကတဲပၠးခဲအံၤန့ၣ် ဘၣ်ဃးဝဲဒၣ် သဝီဃါတဖျၢၣ် လၢဘၣ်တၢ်ပာ်တ့ၢ်ကွံာ်ဝဲဒၣ်လၢဟီၣ်ခိၣ်ကပံာ်ဆူၣ်ဝဲဒၣ်အဃိ, ဒီးသဝီဝဲအံၤန့ၣ် အမံၤမ့ၢ်ဒၣ် Dudley Town န့ၣ်လီၤ. တချုးဒ်တဲပၠးသုဒံးဘၣ်န့ၣ် ဒီပုၢ်ဝဲၢ်တဘျီညါအံၤလၢယ channel န့ၣ် ယတဲဘၣ်ဃးဝဲဒၣ်အါတက့ၢ်လၢတၢ်မူတၢ်ရၤ တၢ်ကဲထီၣ်သးနီၢ်ကီၢ်သ့ၣ်တဖၣ်ဒီး တၢ်လၢအလီၤစ့ၢ်ဝံၤစၢ်သ့ၣ်တဖၣ်အဃိန့ၣ် သုကနၣ်မ့ၢ်မုာ်န့ၣ် subscribe ပာ်စၢၤလၢ YouTube channel ဝဲအံၤ share စ့ၢ်ကီးဒၣ် video ဝဲအံၤတက့ၢ်. Okay, တၢ်မၤသးဝဲအံၤန့ၣ် ကဲထီၣ်ဒၣ်လၢ Connecticut ဖဲန့ၣ်, ဒီးလၢအဝဲန့ၣ် ကီၢ်အမဲရကၤဒၣ်ဝဲကဲထီၣ်သီသီဒၣ်ဝဲန့ၣ်နီၤ, တၢ်လၢကီၢ်အမဲရကၤန့ၣ် ထံဒိၣ်ကီၢ်လဲၢ်ဖးဒိၣ်တဘ့ၣ်ဒီး တၢ်လီၢ်သ့ၣ်တဖၣ်လၢခီၣ်ထံးဒၣ်ဝဲန့ၣ် ပှၤကညီတအိၣ်အါထဲန့ၣ်ဘၣ်, ဒီးပှၤအဲကလံးဖိနီၤ လၢကီၢ် England သ့ၣ်တဖၣ်န့ၣ် အဝဲသ့ၣ်ဃုဝဲဒၣ်ထံသီကီၢ်သီဒီးဟဲနုာ်လီၤဝဲဒၣ်, ဒီးအစုအဘျီန့ၣ် အဝဲသ့ၣ်လဲၤနုာ်လီၤလၢတၢ်လီၢ်တၢ်ကျဲလၢအကဲလီၤပှၢ်ဒ်န့ၣ်လီၤ. ဒီးအဝဲသ့ၣ်ပဲာ်လီၤဝဲဒၣ် သ့ၣ်သ့ၣ်မတၤသ့ၣ်ဒီးမၤပျီမၤရှဲဒီးသူၣ်ထီၣ်ဝဲဒၣ်ဒူသဝီကါန့ၣ်အိၣ်ဝဲဒၣ်, ဒီးအစုအဘျီန့ၣ် တၢ်လီၢ်ဒ်န့ၣ်သ့ၣ်တဖၣ်န့ၣ် ဟီၣ်ခိၣ်ကပံာ်ဆူၣ်အိၣ်စ့ၢ်ကီးဝဲဒၣ်နီၤ. အဃိန့ၣ် Dudley Town ဝဲန့ၣ် အမံၤဒိၣ်ဝဲဒၣ်ဒိၣ်မး လၢအကဲဝဲဒၣ်လၢတၢ်လီၢ်လၢဟီၣ်ခိၣ်ကပံာ်ဆူၣ်, ဒီးတၢ်မၤသးသ့ၣ်တဖၣ်န့ၣ် ပှၤတနီၤတဲဒၣ်လၢ အမ့ၢ်ဝဲဒၣ်လၢ ဒ်အံၤဒ်န့ၣ်အဃိ အဲၣ်ဒိးဟ့ၣ်ဝဲဒၣ် reason ဘၣ်ဆၣ်ဒီး ဒူသဝီတဖျၢၣ်လၢတၢ်မ့ၢ်ကဲထီၣ်သးလၢပှၤသံပှၤပှၢ်ညါသအုးသပှီၤညါဒီး တၢ်မၤသးတမံၤဝံၤတမံၤဒီး ပှၤပျုၢ်ထီၣ်တြိထီၣ်ကါန့ၣ်မ့ၢ်အါန့ၣ်နီၤ, နတဲဝဲဒၣ်လၢ နဟ့ၣ်ဝဲဒၣ် reason တသ့လၢၤဘၣ်မ့ၢ်နီၤ. အဃိန့ၣ် တၢ်စံးဝဲဒၣ် Dudley Town န့ၣ် အိၣ်ဝဲဒၣ်လၢ Connecticut ကီၢ်စဲၣ်ဒၣ်ဝဲဖဲန့ၣ်, ဒီး တၢ်စံးဝဲဒၣ်ကမ့ၢ်ဝဲဒၣ်လၢ 1915 16 ဖဲန့ၣ်ဒၣ်ဝဲန့ၣ် doctor တဂၤလၢအမံၤမ့ၢ်ဒၣ် Doctor Clark ဒီးအမါလၢအမံၤမ့ၢ်ဒၣ် Harriet ဒၣ်ဝဲန့ၣ် အဝဲသ့ၣ်ဟးနီၣ်ဝဲဒၣ်ကါဒီးဟးဃုဝဲဒၣ်တၢ်လီၢ်တၢ်ကျဲလၢကသူၣ်ထီၣ်ဝဲဒၣ်အဟံၣ်ခံဖျၢၣ်တဖျၢၣ်, ဒီးအဝဲသ့ၣ်န့ၣ်မ့ၢ်ဝဲဒၣ် ပှၤကူၣ်ဘၣ်ကူၣ်သ့ ဒီး Doctor Clark ဒၣ်ဝဲန့ၣ် မ့ၢ်ဝဲဒၣ် surgeon နီၤ, ပှၤဖှဲးဒၣ်ကသံၣ်သရၣ်ခွဲးဒၣ်တဂၤ, ဒီးအဝဲသိၣ်လိစ့ၢ်ကီးဝဲဒၣ်လၢ university လၢအမံၤဒိၣ်လၢအမ့ၢ်ဒၣ် Columbia University န့ၣ်လီၤ. ဒီးအဝဲဟဲဝဲဒၣ်လၢ Connecticut ဒီးအဝဲပှ့ၤဝဲဒၣ်ဟီၣ်ခိၣ်န့ၣ် အ acre 1000 ဒၣ်ဝဲ, ဒီးဖဲန့ၣ်အဝဲဃုဝဲဒၣ်တၢ်လီၢ်လၢအမုာ်အခုၣ်အိၣ်ဒီးလၢသ့ၣ်ပှၢ်လၢကသူၣ်ထီၣ်ဝဲဒၣ်အဟံၣ်ခံဖျၢၣ်တဖျၢၣ်လၢကကိးဝဲဒၣ်လၢ summer house vacation house အါတက့ၢ်န့ၣ် ပှၤလၢအကဲဒိၣ်သ့ၣ်တဖၣ်န့ၣ် အဝဲသ့ၣ်ပှ့ၤဝဲဒၣ်ဟံၣ် တဖျၢၣ်ခံဖျၢၣ်လီၤန့ၣ် ပာ်ဝဲဒၣ်လၢ vacation house နီၤ, ဟံၣ်လၢဟးကသုၣ်ဝဲဒၣ်အလီၢ်ဒ်န့ၣ်. အဃိန့ၣ် အဝဲဒၣ်အမါဒၣ်ဝဲန့ၣ် အဝဲဟးနီၣ်ဝဲဒၣ်ကါဒၣ်ဝဲဒီးဟးဆးကွၢ်ဝဲဒၣ်တၢ်လီၢ်တၢ်ကျဲ, ဒီး ဟဲတုၤဝဲဒၣ်လၢတၢ်လီၢ်တတီၤန့ၣ်နီၤ ကွၢ်ကၠိဃီၤဝဲဒၣ်လၢတၢ်လုၢ်ဒီခိၣ်ဝဲန့ၣ်န့ၣ်နီၤ, သ့ၣ်န့ၣ် သ့ၣ်ပှၢ်မ့ၢ်နီၤ, လီၤဂာ်လၢသ့ၣ်န့ၣ် ကဒုညါနီၤ, ပှၢ်န့ၣ် ကဟုညါကါန့ၣ်, ဘျီကွၢ်ကၠိထီၣ်ဝဲဒၣ်တၢ်လုၢ်ဝဲန့ၣ်နီၤ အဝဲစံးဝံၤစါဒၣ်ဒီး အဖဲန့ၣ်ကျဲပၢၢ်ဝဲဒၣ်ဒီး အဝဲလဲၤထီၣ်နီၣ်ဝဲဒၣ်ကါ, ဘၣ်ဆၣ်ဒီး နီၣ်ဝဲဒၣ်ကါတကၠိဖိအီၤဒ်န့ၣ်နီၤ, ကျဲဒၣ်ဝဲန့ၣ် ခီဖျိလၢနီၣ်ထီဒီးပှၤတမၤရှဲမၤပျီန့ၣ် ကျဲဒၣ်ဝဲန့ၣ် လဲၤဆဲးနီၣ်ဝဲဒၣ်ကါတပၢၢ်လၢၤဘၣ်. ဘၣ်ဆၣ်ဒီး Doctor Clark ဒီးအမါဒၣ်ဝဲန့ၣ် စံၣ်လီၤဝဲဒၣ်ဒီးကွၢ်ဝဲဒၣ်တၢ်လီၢ်တၢ်ကျဲနီၤ, ဖဲန့ၣ်န့ၣ်နီၤ တၢ်လီၢ်န့ၣ်မၤဒၣ်လၢခံလီၤတစဲးနီၤ, ခံလီၤဖးဒိၣ်ညါ ခီဖျိလၢသ့ၣ်ဒၣ်ဝဲန့ၣ် အိၣ်ဝဲဒၣ်တီၢ်ယုၢ်လၢ်ဒီး တၢ်စံးဝဲဒၣ်လၢတၢ်လုၢ်ဝဲန့ၣ်န့ၣ်နီၤ အကပၤခံပၤ သၢပၤန့ၣ် သၢနၢၤန့ၣ် အိၣ်ဝဲဒၣ်ဒီးကစၢၢ်အဃိန့ၣ် မုၢ်တၢ်ကပီၤဒၣ်ဝဲတဆဲးဝဲဒၣ်ထဲန့ၣ်ဘၣ်. ဘၣ်ဆၣ်ဒီးအဝဲသ့ၣ်ကွၢ်ဝဲဒၣ်ဒီးထံၣ်ဝဲဒၣ် သ့ၣ်သ့ၣ်တဖၣ်ဒီဒူၣ်ကဟုဘျီန့ၣ် လဲၤနုာ်ဝဲဖဲန့ၣ်န့ၣ်နီၤ, ထံၣ်ဝဲဒၣ်အဝဲန့ၣ် apple ထူၣ်နီၤ, apple အမံၤထူၣ်သ့ၣ်တဖၣ်အိၣ်ဒီဒူၣ်လၢတၢ်လီၢ်ဖဲန့ၣ်, ဒီးအဝဲသ့ၣ်ဆဲးလဲၤဝဲဒၣ်ဒီး ကွၢ်ဝဲဒၣ်န့ၣ် လီၤဂာ်ဝဲဒၣ်လၢသဝီဃါနီၤ, တၢ်လီၢ်န့ၣ်အိၣ်ဝဲဒၣ်ဒ်သိးဟံၣ်လီၢ်လံၤအလီၢ်သ့ၣ်ဒီးဒီၣ်က့ၤဒီၣ်ခီသ့ၣ်ဒီး သဝီဃါဒ်န့ၣ်, ဒီးတကးဒံးဘၣ်န့ၣ် အဝဲသ့ၣ်ထံၣ်စ့ၢ်ကီးဝဲဒၣ် လၢၢ်တကလုာ်လၢတၢ်ကိးဝဲဒၣ်လၢ mica နီၤ, mica လၢၢ်တကလုာ်န့ၣ် အဝဲကဲဒၣ်လၢၢ်တခါန့ၣ် အကပီၤကပီၤကါန့ၣ်မ့ၢ်နီၤ. ဘျီဒ်န့ၣ် ပှၤဒီမါဝၤခံဂၤန့ၣ် အဝဲစံးဝဲဒၣ်တၢ်လီၢ်ဝဲန့ၣ်နီၤ, စံးဒၣ်ဒ်တဲဒၣ် ကသူၣ်ထီၣ်ဝဲဒၣ်ဟံၣ်ခံဖျၢၣ်တဖျၢၣ်ဖဲအံၤလီၤနီၤ. ဖဲန့ၣ်န့ၣ် အဝဲသ့ၣ်လဲၤဝဲဒၣ်လၢသဝီလၢအဘူးခီၣ်ထံးဖဲန့ၣ်သ့ၣ်တဖၣ်ဒီး ဟးသံကွၢ်ဝဲဒၣ်နီၤ construction လၢကဟဲဘှီန့ၢ်ဝဲဒၣ် ကဟဲတ့ထီၣ်န့ၢ်ဝဲဒၣ်ဟံၣ်, ဘၣ်ဆၣ်ဒီးနီၤ construction ပှၤဘှီဟံၣ်ဃီသ့ၣ်လၢတၢ်လီၢ်ဖဲန့ၣ်န့ၣ်နီၤ ဂ့ၢ်လိာ်ဝဲဒၣ်နီၤ, တဘှီန့ၢ်ဝဲဒၣ် တအဲၣ်ဒိးလဲၤဘှီန့ၢ်ဝဲဒၣ်ဟံၣ်ဘၣ်, ဒီးတတဲစ့ၢ်ကီးဝဲဒၣ်လၢတၢ်ဂ့ၢ်တၢ်ကျိၤမနုၤအဃိလဲၣ်. ဘၣ်ဆၣ်ဒီးနီၤ Doctor Clark ဒၣ်ဝဲန့ၣ် အဝဲမ့ၢ်ပှၤကူၣ်ဘၣ်ကူၣ်သ့တဂၤအဃိ ဆိကမိၣ်ဝဲဒၣ်လၢ အကါလဲၤထီၣ်ဒီးကီက့ၤ ဒီးဟံၣ်ဖိတဖျၢၣ်လီၤအဃိန့ၣ် တမ့ၢ်လၢအဝဲသ့ၣ်အဲၣ်ဒိးမၤအါတၢ်မၤဒီးအဝဲန့ၣ် ဘှီဝဲဒၣ်ဘၣ်, တမ့ၢ်လၢကကးလၢအဝဲသ့ၣ်အဂီၢ်အဃိဘၣ်, တအဲၣ်ဒိးဘှီဝဲဒၣ်ဘၣ် ဆိကမိၣ်ဝဲဒၣ်ကန့ၣ်. ဒီး Doctor Clark တဝဲန့ၣ် အဝဲမ့ၢ်စ့ၢ်ကီးဒၣ်ပှၤပိာ်ခွါတဂၤလၢသူၣ်ဟံၣ်သူၣ်ဃီသ့လီၤ. အဃိန့ၣ် ပှၤလၢပျၢၤသ့ၣ်တဖၣ် ပိာ်ခွါသ့ၣ်တဖၣ်န့ၣ် အါတက့ၢ်န့ၣ် တ့ဟံၣ်တ့ဃီမၤတၢ်သ့ခဲလၢာ်လီၤမး. အဃိန့ၣ် အဝဲဒီးအမါတဝဲန့ၣ်နီၤ ပာ်လီၤဝဲဒၣ်သးလၢအကစၢ်ကတ့ဝဲဒၣ်ဟံၣ်လီၤ. ဖဲန့ၣ်န့ၣ် အပှ့ၤဝဲဒၣ်တၢ်ဖိတၢ်လံၤသ့ၣ်မနုၤသ့ၣ်လၢအလိၣ် မ့ၢ်န့ၣ် လဲၤပဲာ်လီၤဝဲဒၣ်သ့ၣ်တဖၣ်န့ၣ် ပဲာ်လီၤဝဲဒၣ်သ့ၣ် ပဲာ်လီၤ ပဲာ်လီၤဝဲဒၣ်သ့ၣ်အီၤ သူဝဲဒၣ်သ့ၣ်တဖၣ်န့ၣ်လၢကသူၣ်ထီၣ်ဝဲဒၣ် အ vacation house နီၤ. ဒီးသူၣ်ထီၣ်ဝဲဒၣ်ဟံၣ်ဖးဒိၣ်နီၤ ခံကထၢညါ ဘျီန့ၣ်ဟံၣ်န့ၣ် အိၣ်စ့ၢ်ကီးဝဲဒၣ်လၢ swimming pool နီၤ တၢ်ပိာ်ထံအလီၢ်ဒၣ်လဲာ်အိၣ်ဝဲဒၣ်. ဒီးအဝဲသ့ၣ်စံးတၢ်န့ၣ်ဒီး မ့ၢ်တုၤဃီၤဝဲဒၣ်လၢနွံကတၢၢ်နီၤ weekends န့ၣ် အဝဲသ့ၣ်ဟဲဝဲဒၣ်လၢဟံၣ်ဖဲန့ၣ်ဒီး ဟဲသူဝဲဒၣ်တၢ်ဆၢကတီၢ်ဖဲန့ၣ်မ့ၢ်နီၤ. ဒီးတၢ်စံးဝဲဒၣ်လၢတၢ်လီၢ်ဖဲန့ၣ်ယါနီၤ ဒိကအိၣ်အိၣ်အါမးနီၤ. ဒီးဒိကအိၣ်န့ၣ်သီၣ်ညါနီၤ သီၣ်ညါတူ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 ကန့ၣ် ဒိကအိၣ်သီၣ်ကလဲၣ်သ့ၣ်ဧါ ကူကူဧါတူတူဧါလီၤ ကွၢ်လၢသုတဲ နာ်က့န့ၣ်နီၤ ဒိကအိၣ်န့ၣ်သီၣ်ဝဲန့ၣ် အဝဲသ့ၣ်အီၤဒ်န့ၣ် ဘၣ်သူၣ်ဘၣ်သးဝဲဒၣ်နီၤ သူၣ်ဘၣ်ဝဲဒၣ်လၢတၢ်လီၢ်ဝဲအံၤ peaceful ညါနီၤ မုာ်ခုၣ်ညါ ခီဖျိလၢအဝဲသ့ၣ်အိၣ်လၢ New York ဝ့ၢ်ဖးဒိၣ်အီၤန့ၣ်နီၤ New York န့ၣ် လၢပျၢၤလံၤလံၤလီၤ အဝဲန့ၣ် ပှၤလဲၤက့ၤဖံးမၤဒီး ပကတဲတၢ်လဲၣ်နီၤ ပှၤဟးထီၣ်က့ၤလီၤဒီးကသံၣ်ကဆှံမ့ၢ်နီၤ အဃိသတးန့ၣ်နီၤ အဝဲသ့ၣ်ဟဲအိၣ်ဝဲဒၣ်ဖဲန့ၣ်အတၢ်မုာ်ညါ ဒီး မ့ၢ်တုၤဝဲဒၣ်လၢဝဲန့ၣ် သ့ၣ်လးလီၤဆၢကတီၢ် သ့ၣ်လးဖိသ့ၣ်တဖၣ်န့ၣ် ဘှီထီၣ်ဂီၤထီၣ်လါထီၣ်န့ၣ် အဝဲသ့ၣ်ဟဲအိၣ်ဖဲန့ၣ်န့ၣ် အစဲးဝဲဒၣ်သပှၢ်လီၤ. ဘၣ်ဆၣ်ဒီး တနံၤန့ၣ် ကမ့ၢ်ဝဲဒၣ်လၢတၢ်ကိးခါဖဲန့ၣ်လီၤ. ဒီး Doctor Clark တဝဲန့ၣ် ဖဲလၢအဝဲဟဲဝဲဒၣ်လၢအမါလၢ vacation house အဆၢကတီၢ်န့ၣ် အဝဲဒိးန့ၢ်ဘၣ်ဒၣ် phone လၢပှၤကိးဝဲဒၣ်လၢကဘၣ်က့ၤဝဲဒၣ်လၢ New York ခီဖျိလၢတၢ်ဂ့ၢ်ရ့ဒိၣ်လၢအဘၣ်ခွဲးဝဲဒၣ်ပှၤကညီအအိၣ်နီၤ ပှၤဆါမ့ၢ်နီၤ ဖဲန့ၣ်န့ၣ် အဝဲကက့ၤဒၣ်သတူၢ်ကလာ် ဘၣ်ဆၣ်ဒီးအမါ အဝဲန့ၣ် Harriet တဝဲန့ၣ် ကအိၣ်တ့ၢ်ဝဲဒၣ်လၢဖဲန့ၣ် အမါန့ၣ် အသးသမုာ်ဒိၣ်ဒိၣ်ကဲဆိဘၣ် ခီဖျိလၢအဝၤက့ၤဒီးအဝဲဘၣ်အိၣ်တ့ၢ်ဝဲဒၣ်တဂၤမ့ၢ်နီၤ ဘၣ်ဆၣ်ဒီးအဝၤတဝဲန့ၣ်နီၤ က့ၤဒီးအဝဲသ့ၣ်က့ၤလီၤဟါလၢအခီၣ်နီၤ လၢဟံၣ်မဲာ်ညါဖဲန့ၣ်ဒီး ဒိးထီၣ်ကါဒီးလဲၤဝဲဒၣ်လၢ လ့မ့ၣ်အူသန့ ဒီးဖဲန့ၣ်န့ၣ် ဟးထီၣ်က့ၤလီၤလၢလ့မ့ၣ်အူမ့ၢ်နီၤ ဒီးလဲၤဒိးထီၣ်ဝဲဒၣ်လ့မ့ၣ်အူဒီးက့ၤဝဲဒၣ်လၢ New York ဒီးတဲပျးဝဲဒၣ်အမါမ့ၢ်နီၤ တသီခံသီဒ်န့ၣ် အဝဲကဟဲက့ၤဝဲဒၣ်လီၤ တဲပျးဒၣ်လၢအမါကန့ၣ်တချုးအဝဲက့ၤဘၣ်န့ၣ် ဒီးအဝဲက့ၤဝဲဒၣ်ဒီးအမါန့ၣ်အိၣ်တ့ၢ်ဝဲဒၣ် ဒီးတုၤမ့ၢ်လၢအတၢ်မၤဝံၤအီၤန့ၣ် အဝဲဟဲက့ၤဝဲဒၣ် ဟဲက့ၤဝဲဒၣ်န့ၣ်နီၤ ဟဲက့ၤတုၤဝဲဒၣ်လၢလ့မ့ၣ်အူသန့ အဝဲဆိကမိၣ်ဝဲဒၣ်လၢအမါကဟဲခိးလီၤအခိၣ်မ့ၢ်နီၤ ဘၣ်ဆၣ်ဒီးအဝဲတထံၣ်ဝဲဒၣ်အမါဘၣ်ဒီး အဝဲတူၢ်ဘၣ်ဝဲဒၣ်တမျိုးနီၤ ဒီးယမါတဂၤတဟဲအိၣ်ခိးလီၤယခိၣ်ဘၣ်ဘၣ်လဲၣ်နီၤ ဆိကမိၣ်ဝဲဒ်န့ၣ်နီၤ ဘၣ်ဆၣ်ဒီးအဝဲကရီဟဲက့ၤဝဲဒၣ်လၢဟံၣ်နီၤ ဘၣ်မနုၤဃိလၢအမါတဟဲအိၣ်ကၠိလဲၣ် အဝဲကဲဝဲဆိကမိၣ်က့ၤ ဒီးအဝဲဟဲက့ၤကရီဝဲဒၣ် ဒီးတုၤမ့ၢ်လၢဟဲက့ၤတုၤဝဲဒၣ်လၢနီၤ တၢ်လုၢ်နီၤ တချုးက့ၤထီၣ်လၢဟံၣ်ဘၣ်န့ၣ် အဝဲစးထီၣ်နၢ်ဟူဝဲဒၣ်လၢအဝဲန့ၣ် ဒိကအိၣ်သ့ၣ်တဖၣ်န့ၣ် ကိးသီၣ်ညါ သီၣ်ညါတဘျီညါအံၤ ဒိကအိၣ်ကိးန့ၣ် အသီၣ်လီၤဆီဘၣ်နီၤ သီၣ်ညါအဝဲန့ၣ် ဒိကအိၣ်ဒီဒူၣ်ညါဘျီဒီး သီၣ်လီၤပျံၤ တသီၣ်ဝဲဒၣ်ဒ်သိးထိၣ်ဖိလံၣ်ဖိကိးဒီးနသးမုာ်ကန့ၣ်ဘၣ်. ဘျီန့ၣ် အဝဲက့ၤထီၣ်စံၣ်ကရီဝဲဒၣ်လၢနီၣ်ဖးထီအကျါန့ၣ်နီၤ က့ၤထီၣ်စံၣ်ကရီဝဲဒၣ် ဒီးကွၢ်ကၠိဃီၤဝဲဒၣ်လၢအဟံၣ်န့ၣ်နီၤ ပ့ၤတြီန့ၣ် အိးထီၣ်သးစဲးဖိ ဒီးတထံၣ်ဝဲဒၣ်အမါစ့ၢ်ဘၣ်နီၤ. ဖဲန့ၣ်န့ၣ်နီၤ အဝဲက့ၤက့ၤဝဲန့ၣ်နီၤ ဒိကအိၣ်ကိးန့ၣ် သီၣ်ဒိၣ်ထီၣ်ဒိၣ်ထီၣ်ဒိၣ်ထီၣ် တုၤမ့ၢ်လၢအဝဲဘူးထီၣ်ဘူးထီၣ်လၢဟံၣ်နီၤ လီၤဖဲန့ၣ်န့ၣ် ကွၢ်ဝဲဒၣ်လၢဟံၣ် ပ့ၤတြီန့ၣ် အိးထီၣ်ဝဲဒၣ် ဒီးအဝဲကိးဝဲဒၣ်အမါမ့ၢ်နီၤ အဝဲန့ၣ် အမံၤမ့ၢ်နီၤ ကိးဝဲဒၣ်ဒီး ပှၤတကိးဆၢဘၣ်နီၤ ဘၣ်ဆၣ်ဒီးနီၤ အဝဲက့ၤနုာ်ဝဲဒၣ်လၢဟံၣ်ပူၤနီၤ ပ့ၤတြီအိးထီၣ်သးယဲန့ၣ် က့ၤနုာ်ဝဲဒၣ်လၢဟံၣ်ပူၤ နၢ်ဟူဝဲဒၣ်လၢ ပှၤနံၤညါသီၣ်ညါန့ၣ် အကလုၢ်န့ၣ် ဆါဆါနီၤ သီၣ်ဖးဒိၣ်ညါနီၤ ဝဲန့ၣ် ဟါဟါဟါ လီၤဂာ်ဒ်သိးလၢအဝဲန့ၣ် တၢ်နးမုာ်အတၢ်ဝံတၢ်ကလၤန့ၣ်မ့ၢ်နီၤ တၢ်နံၤခါန့ၣ် သီၣ်ဖးဒိၣ်သီၣ်တမုာ်သမုာ်သးဘၣ် မ့ၢ်န့ၣ်သီၣ်လီၤပျံၤ ဘျီဖဲန့ၣ်န့ၣ်နီၤ အဝဲန့ၣ် တၢ်နံၤတခါန့ၣ် သီၣ်ဝဲဒၣ်လၢဟံၣ်ဖီခိၣ်တကထၢ ဒီးအဝဲတထံၣ်အမါဒံးဘၣ်နီၤ ဒီးတၢ်နံၤသီၣ်တခါန့ၣ်နီၤ သီၣ်ဟဲဝဲဒၣ်လၢအဝဲန့ၣ် အမါဒီးအဝဲမံဒၢးခါ master bedroom မ့ၢ်နီၤ အဃိန့ၣ် တၢ်လၢကလၤဝါသ့ၣ် အဝဲသ့ၣ်မ့ၢ်သူၣ်ဟံၣ်န့ၣ်နီၤ သူၣ်စ့ၢ်ကီးဝဲဒၣ်ဒၢးခါန့ၣ် အဖးဒိၣ်တဖျၢၣ်လၢကိးဝဲဒၣ်လၢ master bedroom ဒီးအါတက့ၢ်န့ၣ် နီၢ်ဒီးမါဝၤမံဒၢးခါန့ၣ်မ့ၢ်နီၤ ဒီးအဝဲက့ၤထီၣ်စံၣ်ဝဲဒၣ်လၢဟံၣ်ဖီခိၣ်န့ၣ်နီၤ လၢဒၢးခါလၢအဝဲဒီးအမါမံတဝဲနီၤ တၢ်နံၤသီၣ်ဖးဒိၣ်ဟဲလၢဖဲန့ၣ် ဘျီအဝဲဆိကမိၣ်ဝဲဒၣ်လၢ မ့ၢ်အမါဘၣ်တမံၤမံၤဧါ ဘျီဒ်န့ၣ် အအိးထီၣ်ဝဲဒၣ်တြဲၤကယီကယီန့ၣ်နီၤ ကွၢ်ဃီၤဝဲဒၣ်လၢဒၢးခါန့ၣ် လၢတၢ်သနၢၣ်ထံဖဲန့ၣ်န့ၣ်နီၤ အမါတဝဲန့ၣ် အတၢ်ပံၤဃာ်ဝဲဒၣ်အစုခံခီနီၤ တၢ်ပံၤဃာ်ဝဲဒၣ်အစုခံခီဝဲန့ၣ်န့ၣ် တၢ်နံၤဝဲန့ၣ် ဟဲဝဲဒၣ်လၢအမါကိၣ် အမါန့ၣ်ယါ အကိာ်ပူၤအိးထီၣ်သးဖးလဲၢ်, ဖးလဲၢ်အီၤန့ၣ် တၢ်နံၤခါန့ၣ် လီၤဂာ်လၢ ဟဲသီၣ်ထီၣ်ဝဲဒၣ်လၢအကိာ်ယူၤထံဖဲအံၤနီၤ. အမါအထးခိၣ်တဝဲန့ၣ်တဟူဘၣ်, ဒီးအမဲာ်ချံနာ်က့တဖျါဆဲးဘၣ်နီၤ. တပံးဃာ်ဒီးအမဲာ်ကျိာ်ဝဲန့ၣ် အထးခိၣ်န့ၣ် အိးထီၣ်သးဖးလဲၢ်အတၢ်နံၤန့ၣ် ဟဲထီၣ်သီၣ်ညါခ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 ါနီၤ. ဘျီန့ၣ်န့ၣ် ဒ်သိးအကသါဝဲဒၣ်ကန့ၣ်ဒ်န့ၣ်နီၤ အဝဲန့ၣ် အဝဲထံၣ်ဝဲဒၣ်လၢအသးနါပှၢ်ဟူ ဒ်သိးအကသါကန့ၣ် ဘၣ်ဆၣ်ဒီးန့ၣ် အမဲာ်တဖျါဆဲးဘၣ် အထးခိၣ်ဘ့ၣ်န့ၣ် အိးထီၣ်သးဖးလဲၢ်နီၤ. ဖဲန့ၣ်န့ၣ်နီၤ Doctor Clark န့ၣ် အဝဲပျံၤတၢ်န့ၣ် အဝဲစံၣ်နီၤ လဲၤစံၣ်ဃ့တၢ်မၤစၢၤလၢသဝီကန့ၣ်မ့ၢ်နီၤ လဲၤစံၣ်ဝဲဒၣ်. ဒီးလၢခံတဝဲန့ၣ်နီၤ တၢ်စံးဝဲဒၣ်လၢအဝဲအမါတဝဲန့ၣ် မၤသံလီၤက့ၤဝဲဒၣ်အသးနီၤ. အဝဲက့ၤကိးဝဲဒၣ်လၢ New York အမါန့ၣ် မၤသံလီၤက့ၤဝဲဒၣ်အသး. အဃိန့ၣ် ဘၣ်မနုၤဃိလၢ Doctor Clark အမါတဝဲန့ၣ် တၢ်ကဲထီၣ်သးဒ်န့ၣ်လဲၣ်နီၤ မတၤမးတသ့ၣ်ညါထွဲဘၣ်, မတၤမးတသ့ၣ်ညါထွဲဘၣ်. ဘၣ်ဆၣ်ဒီး တၢ်စံးဝဲဒၣ်တၢ်လီၢ်ဝဲအံၤန့ၣ် အရာဇဝင်အိၣ်ဝဲဒၣ်ဒ်အံၤ, ပှၤတဲဝဲဒၣ်လၢတၢ်လီၢ်ဝဲအံၤန့ၣ် မ့ၢ်ဝဲဒၣ် ပှၤအဲကလံးတူၢ်ဒိၣ်ကီၢ်ဒိၣ်တဒူၣ်လၢအဘၣ်ဝဲဒၣ်တၢ်ဆိၣ်, ဒီးအဝဲသ့ၣ်ဟဲအိၣ်ဝဲဒၣ်ဖဲန့ၣ်ဒီးတၢ်လီၢ်ဝဲန့ၣ်န့ၣ်နီၤ ထီဘိန့ၣ်နီၤ တၢ်မၤသးလၢအလီၤဆီလၢ ပကတဲအလီၤပျံၤကန့ၣ်န့ၣ် ကဲထီၣ်ဝဲဒၣ်, ဒီးပှၤအဲကလံး တူၢ်ဒိၣ်ကီၢ်ဒိၣ်နီၤ nobleman မ့ၢ်နီၤ nobleman တဂၤအံၤန့ၣ် အမံၤမ့ၢ်ဒၣ် Edmund နီၤ. အဝဲန့ၣ် Edmund တဝဲန့ၣ် တဲဒၣ်လၢဝဲန့ၣ် ကီၢ်အဲကလံးအဝဲအိၣ်ဝဲဒၣ် ကလဲၤဆၢကတီၢ်န့ၣ် ကူၣ်ထီၣ်ဖးလီၤဝဲဒၣ်လၢ ကထုးလီၤဝဲဒၣ်စီၤပၤမ့ၢ်နီၤ က overthrow ဝဲဒၣ် စီၤပၤ Henry သၢဂၤတဂၤတဝဲ ကူၣ်ထီၣ်ဖးလီၤဝဲဒၣ်တၢ်ကန့ၣ် ဘျီတၢ်စံးဝဲဒၣ်လၢနီၤ စီၤပၤသ့ၣ်ညါထွဲဝဲဒၣ် ဒီးတၢ်ဒီၣ်တဲာ်ဝဲဒၣ်အကိာ် ဒီးတကးဒံးဘၣ်န့ၣ်နီၤ ဖဲလၢအဝဲပူထီၣ်လီထီၣ်တၢ်ဆၢကတီၢ်န့ၣ် အဝဲအဖိခွါလၢကိးဝဲဒၣ်အမံၤလၢ အမ့ၢ်ဒၣ် Griffith Dudley မ့ၢ်နီၤ Henry အဝဲ sorry Edmund Dudley အဖိခွါလၢအမံၤမ့ၢ်ဒၣ် Griffith Dudley တဝဲန့ၣ်နီၤ အဝဲန့ၣ်အီၤန့ၣ်န့ၣ် အပၢ်တဝဲန့ၣ် ဖျီဝဲဒၣ်သး ဖျီဝဲဒၣ်အီၤလၢ Lady Jane လၢကကဲထီၣ်ဝဲဒၣ်နီၢ်ပၤမုၣ်မ့ၢ်နီၤ. အဃိန့ၣ် ဖျီဝဲဒၣ်အီၤဒီး Lady Jane တဝဲန့ၣ် ကဲထီၣ်ဝဲဒၣ်နီၢ်ပၤမုၣ်တစိၢ်တလီၢ် ဘၣ်ဆၣ်ဒီးအဝဲသ့ၣ်န့ၣ်နီၤ တၢ်မၤသံကွံာ်ဝဲဒၣ်အီၤ တၢ်ဒီၣ်တဲာ်ကွံာ်ဝဲဒၣ်အကိာ်ပူၤ ဒီးတၢ်စံးဝဲဒၣ်လၢတၢ်ဆိၣ်ဝဲဒၣ်လၢ Dudley နီၤ စံးတၢ်န့ၣ် အ last name နီၤ ကလၤဝါသ့ၣ်အက့ၤကိးဝဲဒၣ် Dudley အဒူၣ်အထၢတဝဲန့ၣ် တုၤမ့ၢ်လၢအဒူၣ်အထၢဒၣ်လဲာ်န့ၣ်နီၤ တၢ်ဆိၣ်ဝဲဒၣ်အီၤ လၢအဝဲသ့ၣ်န့ၣ် ကကွၢ်ဆၢၣ်မဲာ်တၢ်သးတပှီၤဒီး ဒ်န့ၣ်တဝဲ အဃိန့ၣ် အမ့ၢ်တုၤလဲၣ် အတမ့ၢ်တုၤလဲၣ်အီၤဒ်န့ၣ် ပတဲတဘၣ်ဘၣ် ဘၣ်ဆၣ်ဒီးတၢ်ကဲထီၣ်သးဒီးအဝဲသ့ၣ်န့ၣ် တၢ်ကွၢ်တၢၢ်လီၤနီၤ. ဒီးဖဲန့ၣ်န့ၣ် တၢ်စံးဝဲဒၣ်လၢ Dudley အဖိခွါ John တဝဲန့ၣ် ဘၣ်တၢ်မၤသံဝဲဒၣ်အီၤစ့ၢ်ကီး ဒီးအဖိခွါတဂၤလၢအလဲၤ ကဲဝဲဒၣ်သုးနီၤ ကဲသုးဒီးလဲၤဒုးတၢ်လၢ Germany စ့ၢ်ကီးန့ၣ် ဖဲလၢအဟဲက့ၤဝဲန့ၣ် ဟဲက့ၤကၠီၣ်ဃုာ်ဝဲဒၣ်တၢ်ဆူးတၢ်ဆါ ဒီးတၢ်ဆူးတၢ်ဆါန့ၣ် အိၣ်အကလုာ်မျိုးမျိုးနီၤ လၢပျၢၤန့ၣ် တၢ်ဆါသ့ၣ်န့ၣ် ပှၤကိးဝဲဒၣ်မံၤတဘၣ်ဒီး ပှၤကိးဝဲဒၣ်လၢ plague မ့ၢ်နီၤ စံးတၢ်န့ၣ် တၢ်သံတသရိာ်ကန့ၣ်နီၤ တၢ်ဆါလၢအဒုးအိၣ်ထီၣ်တၢ်သံတသရိာ် ဒီးတုၤမ့ၢ်လၢ Dudley အဖိခွါတဂၤဟဲက့ၤန့ၣ်ယါနီၤ ဟဲက့ၤကၠီၣ်ဃုာ်ဝဲဒၣ်တၢ်ဆါဘၣ်န့ၣ် ပှၤသုးဖိသံဒီဒူၣ်ဘၣ်ကူဘၣ်ဂာ်မ့ၢ်နီၤ ဒီးလၢခံန့ၣ် ပှၤလၢ England တဝဲန့ၣ် သံဝဲဒၣ်လၢအကထိညါလၢအဝဲအဃိမ့ၢ်နီၤ ဒီးအဝဲကစၢ်သံစ့ၢ်ကီးဒၣ် ဒီးတၢ်စံးဝဲဒၣ်နီၤ Dudley အဒူၣ်အထၢလၢအအိၣ်တ့ၢ်နီၤ လၢအမံၤမ့ၢ်ဒၣ် Thomas Griffith, Gideon Dudley, Priscilla Dudley, Abel Dudley ဒီး Martin Dudley သ့ၣ်တဖၣ်န့ၣ် အဝဲသ့ၣ်ဟဲဝဲဒၣ်လၢကီၢ်အမဲရကၤနီၤ ဒီး အဝဲသ့ၣ်ဃုဝဲဒၣ်တၢ်လီၢ်အသီလၢ ကဟဲသူၣ်လီၤဝဲဒၣ်အလီၢ်အကျဲဖဲန့ၣ်န့ၣ် အဝဲသ့ၣ်ဟဲတုၤဝဲဒၣ်လၢ Connecticut ဒီးထံၣ်ဝဲဒၣ်လၢတၢ်လုၢ်လၢ်ဟ့ၣ်သ့ၣ်တီၢ်ယုၢ်တၢ်လီၢ်ဝဲအံၤန့ၣ်နီၤ အဝဲသ့ၣ်လဲၤကူၣ်လီၤဝဲဒၣ်သ့ၣ်ဒီးသူၣ်ထီၣ်ဝဲဒၣ်ဟံၣ်ဃီတဝဲဖဲန့ၣ်နီၤ ဒီးတၢ်လီၢ်ဝဲအံၤန့ၣ် ခဲအံၤန့ၣ်ကဲထီၣ်ဒၣ်ဝ့ၢ်သဝီဃၢ်မ့ၢ်နီၤ ဘၣ်ဆၣ်ဒီးလၢအခီၣ်ထံးနီၤ ကမ့ၢ်ဝဲဒၣ်လၢအဝဲန့ၣ် 1700 ထဲန့ၣ်သ့ၣ်န့ၣ် အဝဲသ့ၣ်ဟဲသူၣ်လီၤဝဲဒၣ်သဝီတဝဲလၢတၢ်လုၢ်ဖိတဝဲဖဲန့ၣ် ဒီးတၢ်လီၢ်ဖဲန့ၣ်န့ၣ် အါတက့ၢ်န့ၣ် လၢၢ်မဲဃဲအဃိသတးန့ၣ်နီၤ တကးဒံးဘၣ်အိၣ်လၢတၢ်လုၢ်ဒီခိၣ်ဒီး ကစၢၢ်ဖးထီဝဲဒၣ်လၢအခီၣ်ထံးအဃိန့ၣ် မုၢ်လီၤနုာ်ဆိနီၤ မုၢ်တဒၢဒီး နသူၣ်တၢ်ဖျးတၢ်သ့ၣ်တဂ့ၤဝဲဒၣ်ထဲန့ၣ်ဘၣ်. ဘၣ်ဆၣ်ဒီးနီၤ တၢ်စံးဝဲဒၣ်လၢတၢ်လီၢ်ဖဲန့ၣ် တၢ်ထံၣ်န့ၣ်စ့ၢ်ကီးဝဲဒၣ် iron မ့ၢ်နီၤ ထါမ့ၢ်နီၤ ဒီးပှၤခူၣ်ဝဲဒၣ်ထါသ့ၣ်မတၤသ့ၣ်အဃိန့ၣ် တုၤလီၤဝဲဒၣ်လၢ 1800 ဘူးထီၣ်ဖဲန့ၣ်န့ၣ်နီၤ ပှၤဟဲအိၣ်အါထီၣ်ဝဲဒၣ် ပှၤကအိၣ်ဝဲဒၣ်လၢအဒူၣ် 30 ညါမ့ၢ်နီၤ လၢတၢ်လီၢ်ဖဲန့ၣ်ဒၣ်ဝဲနီၤ ဒီး တၢ်စံးဝဲဒၣ်လၢနီၤ တၢ်ကဲထီၣ်သးဒ်လဲၣ်နီၤ တၢ်လၢ တဂ့ၤတဝါတဝဲန့ၣ်နီၤ ဘၣ်ဝဲဒၣ် Dudley ဟံၣ်ဖိဃီဖိနီၤ ဖဲန့ၣ် William Dudley နီၤ လၢအဟဲလီၤစၢၤစ့ၢ်ကီးဝဲဒၣ်လၢ Edinburgh ဒၣ်ဝဲန့ၣ်နီၤ ဒၣ်လၢသဝီဖဲန့ၣ် ဒီးတၢ်စံးဝဲဒၣ်လၢတၢ်ဂ့ၢ်ဒ်လဲၣ်အဃိတသ့ၣ်ညါဘၣ် အဝဲအတၢ်စုလီၢ်ခီၣ်ခိၣ်လီၤမၢ်န့ၢ်အီၤခဲလၢာ်နီၤ ဒ့ကမၣ်ဃိဒ်လဲၣ်သ့ၣ်ညါဘၣ် ဖဲန့ၣ်န့ၣ်နီၤ အဝဲန့ၣ်ပျုၢ်ထီၣ်ဝဲဒၣ် ပျုၢ်ထီၣ်ဝဲဒၣ်န့ၣ် အဖိဒၣ်ဝဲဘၣ်ကွၢ်ထွဲက့ၤဝဲဒၣ်တုၤလၢအသံ ဘၣ်ဆၣ်ဒီးနီၤ တချုးအပျုၢ်ထီၣ်ဒံးဘၣ်န့ၣ်နီၤ အတဲဝဲဒၣ်ပှၤမး အထံၣ်ဝဲဒၣ် တၢ်သူသူဟဲထီၣ်ဝဲဒၣ်လၢပှၢ်ပူၤလၢတၢ်ခံးအဆၢကတီၢ် အဝဲထံၣ်ဝဲဒၣ် အတဲပၠးဝဲဒၣ်ပှၤမးနီၤ နာ်က့ မတၤမၤတနာ်အီၤဘၣ် ဘၣ်ဆၣ်ဒီးနီၤ အဝဲတဲတဲတဲ ဒ်သိးဟးတဲပၠးဝဲဒၣ်ပှၤတဂၤဂၤနီၤ တၢ်မံခံန့ၣ် သးထံၣ်ဝဲဒၣ်တၢ်သူသူတဒုန့ၣ် ဟဲထီၣ်ဝဲဒၣ်လၢပှၢ်ပူၤမးနီၤ ဒီးပှၤတနာ်အီၤဘၣ်နာ်က့ အဝဲတဲယံာ်ယံာ်အီၤန့ၣ် အတဲက့ၤတၢ်တဂၤဘၣ်ဒီး အခိၣ်နူာ်ဝဲန့ၣ် လဲၤတယုၢ်တယုၢ်တယုၢ်အလီၤမၢ်ဒ်သိးအပျုၢ်ကၢန့ၣ်နီၤ ဘျီန့ၣ် တနီၣ်သူၣ်နီၣ်သးလၢၤဘၣ် ဘၣ်ကွၢ်သံက့ၤဝဲဒၣ်အီၤ ဘျီတၢ်စံးဝဲဒၣ်လၢနီၤ Grandson Hollister နီၤ လၢအမ့ၢ်ဝဲဒၣ် Abram သကိးဒ်န့ၣ်နီၤ အဝဲသူၣ်ထီၣ်ဝဲဒၣ် barn နီၤ စံးတၢ်န့ၣ် ပှၤပာ်ဝဲဒၣ်တၢ်ဖိတၢ်လံၤ တၢ်သူၣ်ထီၣ်ဝဲဒၣ်တၢ်ဆၢကတီၢ်န့ၣ်နီၤ တဲဝဲဒၣ်လၢအလီၤတဲာ်သံဝဲဒၣ်နီၤ အလီၤတဲာ်သံဝဲဒၣ် ဒီးမ့မ့ၢ်ဝဲဒၣ်လၢနီၤ William Tanner တဝဲလၢအအိၣ်ဝဲဒၣ်လၢသဝီဖဲန့ၣ်တဝဲန့ၣ်နီၤ အကဲဝဲဒၣ် သုးခိၣ်တဂၤ သုးခိၣ်ကျၢၢ်လၢအဒုးတၢ်သပူၤဃီဒီးအဝဲန့ၣ် George Washington တဝဲ ဒီးတၢ်စံးဝဲဒၣ်လၢနီၤ တနံၤန့ၣ် အဝဲအမါတဝဲန့ၣ် ဆ့ၣ်နီၤဝဲဒၣ်လၢ ဖီထံခိၣ်အဆၢကတီၢ်န့ၣ် လီၣ်ဖျးဝဲဒၣ်တဘျီဃီန့ၣ် အမါန့ၣ်သံ ဒီးအဝဲမါသံဝံၤန့ၣ် အဝဲပျုၢ်ထီၣ်ဝဲဒၣ်နီၤ အဝဲပျုၢ်ထီၣ်န့ၣ် အခိၣ်နူာ်တဘၣ်လီၤဘၣ်စးဘၣ် ဘၣ်ဆၣ်ဒီးတပျုၢ်ထီၣ်ဒံးခါဘၣ်န့ၣ်နီၤ အတဲစ့ၢ်ကီးဝဲဒၣ်ပှၤကိးဂၤဒဲးတဲဒၣ်လၢ အထံၣ်ဝဲဒၣ်တၢ်သူသူတဒုန့ၣ် ဟဲထီၣ်ဝဲဒၣ်လၢပှၢ်ပူၤလၢတၢ်ခံးအဆၢကတီၢ်နီၤ ဒီးဟးတဲတဲဝဲဒၣ် တဲအခီၣ်ထံးန့ၣ် အကဲဒၣ်ဒ်သိးအတဲပၠးပှၤကညီလၢ အထံၣ်ဝဲဒၣ်တၢ်သူသူတဒုန့ၣ် ဟဲထီၣ်လၢပှၢ်ပူၤလၢတၢ်ခံးဆၢကတီၢ် ပှၤတနာ်အီၤဘၣ်နီၤ နာ်က့တဲတဲတဲအီၤန့ၣ် တဲက့ၤတၢ်တဂၤအီၤဒီး ပျုၢ်က့ၤကၢန့ၣ်စ့ၢ်မ့ၢ်ဘၣ်နီၤ ဒီးအဝဲစ့ၢ်ကီးန့ၣ်နီၤ ပှၤဘၣ်ကွၢ်သံစ့ၢ်ကီးဝဲဒၣ်အီၤ ဒီးဖဲန့ၣ်န့ၣ်နီၤ ဟံၣ်ဖိဃီဖိတဒူၣ်လၢအအိၣ်စ့ၢ်ကီးဝဲဒၣ်လၢ Dudley သဝီဖဲန့ၣ်နီၤ လၢအမံၤမ့ၢ်ဒၣ် Nathaniel Carter တဝဲန့ၣ် အဝဲ ဟဲနုာ်လီၤအိၣ်ဝဲဒၣ်လၢ William Dudley အဟံၣ်လီၢ်လံၤတဝဲ ဒီးတၢ်စံးဝဲဒၣ်အဟံၣ်ဖိဃီဖိဃုဂၤန့ၣ် ဆိးက့သံဃုာ်အလၢာ် သံဃုာ်အလၢာ် ဒီးဖဲန့ၣ်န့ၣ် အဝဲ Carter တဝဲန့ၣ်နီၤ လၢအမါခီပၤဒီပုၢ်ဝဲၢ်တဝဲန့ၣ် ဒီးအဖိသၢဂၤန့ၣ် အိၣ်တ့ၢ်ဝဲဒၣ်ဒီးအဝဲသ့ၣ်န့ၣ် ကလဲၤပၠီအိၣ်ဝဲဒၣ်လၢဝဲန့ၣ် New York တဝဲမ့ၢ်နီၤ ဘၣ်ဆၣ်ဒီးနီၤ ဖဲလၢအဟဲပၠီဝဲဒၣ်နီၤ တချုးလဲၤပၠီဒံးဘၣ်န့ၣ် ဖဲန့ၣ်ဆၢကတီၢ်န့ၣ် ပှၤထူလံၤဖိမ့ၢ်နီၤ လၢပှၤကိးလၢ India မ့ၢ်နီၤ Red India တဝဲန့ၣ် ဟဲမၤသံဝဲဒၣ်ဟံၣ်ဖိဃီဖိဒီဒူၣ်ဒီး က့ၤဖီၣ်ဝဲဒၣ်ဖိသၢဂၤစ့ၢ်ကီး ကဲထီၣ်ဝဲဒၣ်န့ၣ်လီၤ. ဒီးတၢ်မၤသးဝဲန့ၣ် ကဲထီၣ်ဝဲဒၣ် ဒီးတကးဒံးဘၣ်န့ၣ် New York Tribune editor အဝဲဟံးန့ၢ်ဝဲဒၣ်အမါလၢပှၤအိၣ်ဝဲဒၣ်လၢ Dudley သဝီဖဲန့ၣ်တဝဲ ဒီးပိာ်မုၣ်ဝဲန့ၣ် အမံၤမ့ၢ်ဒၣ် Mary Young Cheney တဝဲ ဒီးတၢ်စံးဝဲဒၣ်လၢအမါစ့ၢ်ကီးန့ၣ် ကၢသံလီၤဝဲဒၣ်အသးနီၤ ကဲထီၣ်ဝဲဒၣ်လၢ 1872 ဖဲန့ၣ်နီၤ ဒီးတၢ်မၤသးဒ်န့ၣ်နီၤ ကဲထီၣ်ဒၣ်အါမးနီၤ ပှၤတနီၤနီၤန့ၣ် သံဝဲဒၣ်လၢ အပျုၢ်ထီၣ်ဒီးသံန့ၣ်အိၣ်ဒီးဒူၣ် ဒီး ဟံၣ်ဖိဃီဖိအိၣ်ဒံးဝဲဒၣ်တဒူၣ်ဒံး အဝဲစ့ၢ်ကီးန့ၣ်နီၤ မ့ၢ်ဒၣ်ဟံၣ်ဖိဃီဖိတဒူၣ်လၢအဘူးဝဲဒၣ်ဒီး Dudley ဟံၣ်ဖိဃီဖိလီၤ. ဒီးတၢ်စံးဝဲဒၣ်လၢနီၤ တနံၤန့ၣ် အဖိခွါသၢဂၤလၢာ်န့ၣ် လဲၤနုာ်ဝဲဒၣ်လၢပှၢ်ပူၤ ဒ်သိးပျုၢ်ထီၣ်ကၢန့ၣ်မ့ၢ် လီၤမးတဟဲက့ၤလၢၤဘၣ်. ဒီးအပၢ်စ့ၢ်ကီးန့ၣ် လဲၤနုာ်လၢပှၢ်ပူၤဒီးလီၤမးတဟဲက့ၤလၢၤဘၣ်. အဃိန့ၣ်နီၤ ပှၤပျုၢ်ထီၣ်စ့ၢ်ကီးန့ၣ် အိၣ်ဝဲဒၣ်ဒီဒူၣ်လၢသဝီတဖျၢၣ်န့ၣ် ဒီးတုၤမ့ၢ်လၢခံအီၤဒ်န့ၣ်နီၤ ပှၤသံအီၤဒီးအါနီၤ တၢ်ဆူးတၢ်ဆါလီၤဒ်လဲၣ်ဒ်လဲၣ် ပှၤသ့ၣ်ညါဘၣ် ပှၤသံဒီဒူၣ် ဒီးတၢ်ဖံးအီၣ်မၤအီၣ်လၢတဂ့ၤစ့ၢ်ကီးဘၣ်န့ၣ် တစဲးစဲးန့ၣ် ပှၤသဝီဖိဖဲန့ၣ်န့ၣ် အဝဲသ့ၣ်ဟးထီၣ်ဟးထီၣ်လဲၤအိၣ်လၢဒူသဝီလၢအဃၢၤသ့ၣ်တဖၣ်န့ၣ်နီၤ တၢ်လီၢ်ဖဲန့ၣ်တဝဲန့ၣ် ကဲထီၣ်ဝဲဒၣ်လၢ abandon နီၤ ပှၤတလဲၤမၤဘူးလၢၤဘၣ် ပှၤတအိၣ်လၢၤဘၣ်ဒီး အကဲထီၣ်ဝဲဒၣ်သဝီဃါဒ်န့ၣ်န့ၣ်လီၤ. အဃိန့ၣ်နီၤ သဝီဝဲန့ၣ်န့ၣ် ပှၤတအိၣ်လၢၤဘၣ် ဒီးတုၤလၢမုၢ်ကၢၢ်န့ၣ် 1918 ဖဲန့ၣ်ဒီးဝဲန့ၣ် Doctor Clark ဒီးအမါလၢအမ့ၢ်ဒၣ် Harriet ဒီးဝဲန့ၣ် အဝဲသ့ၣ်လဲၤပှ့ၤအိၣ်ဝဲဒၣ် တၢ်လီၢ်ဝဲန့ၣ် လဲၤသူၣ်ထီၣ်ဝဲဒၣ်ဟံၣ်မ့ၢ်ဧါ ဒီးကဲထီၣ်ဝဲဒၣ်အသးဒ်န့ၣ်န့ၣ်လီၤ. ဒီးတၢ်စံးဝဲဒၣ်လၢဟံၣ်ဖိဃီဖိအိၣ်ဒံးဝဲဒၣ်တဒူၣ်လၢအမံၤမ့ၢ်ဒၣ် Brophy ဒီးဝဲန့ၣ်နီၤ အဝဲဘုၣ်ဝဲဒၣ်သိနီၤ ဒီးတဲဝဲဒၣ်တနံၤန့ၣ်ယါနီၤ အသိကဲန့ၣ်သံကိးဒုဒဲလၢအဝဲန့ၣ် အသိကရၢၢ်ပူၤန့ၣ် သံဝဲဒၣ်ကိးဒုဒဲ ဒီးအကစၢ်စ့ၢ်ကီးန့ၣ် ဒီးလၢခံန့ၣ် အပျုၢ်ထီၣ်စ့ၢ်ကီးဝဲဒၣ် ဒီးတၢ်လီၤဆီတမံၤ ပှၤသဝီဖိသ့ၣ်တဖၣ်အိၣ်ဒံးဖဲန့ၣ်ခါန့ၣ် အဝဲသ့ၣ်တဲဝဲဒၣ်လီၤ. တၢ်မ့ၢ်ခံန့ၣ် အဝဲသ့ၣ်ထံၣ်ဝဲဒၣ်တၢ်သူသူတဒုဟဲထီၣ်ဝဲဒၣ်လၢပှၢ်ပူၤ. အဃိန့ၣ် ဒီပုၢ်ဝဲၢ်သုဆိကမိၣ်ဝဲဒၣ် တၢ်လီၢ်ဝဲအံၤန့ၣ် မ့ၢ်တၢ်လီၤဆူၣ်ဒီးအိၣ်ဝဲဒၣ်ဒီးတၢ်ဝံတၢ်ကလၤလၢအတဂ့ၤဘၣ်န့ၣ် သပှၢ်တၢၢ်ဧါ. မ့တမ့ၢ်ဘၣ်ဒီး ပှၤသံသ့ၣ်တဖၣ်န့ၣ် ကဲလၢတၢ်ဘၣ်ဆၢဘၣ်တီၤဧါ. ဘၣ်မနုၤဃိလဲၣ် ပှၤတနီၤန့ၣ်တဲဒၣ် အၢ လၢပျၢၤလၢကစၢၢ်န့ၣ် ခီဖျိလၢသူယ့တအိၣ်ဘၣ် ပှၤသ့ၣ်တဖၣ်အိၣ်ဝဲဒၣ်တၢ်လီၢ်န့ၣ် တၢ်စုစီၣ်ဒီး အီၣ်ဝဲဒၣ်ပိာ်မုၣ်သ့ၣ်တဖၣ်န့ၣ် ဘၣ်သ့ၣ်ကုၤထီၣ်တၢ်ထီၣ်ဒီး ဘၣ်ဒိတၢ်အိၣ်ဆူၣ်အိၣ်ချ့နီၤ. ဘၣ်ဆၣ်ဒီး ပှၤသံညါတဂၤဝံၤတဂၤနီၤ လီဖျါသံတနီၤ ပျုၤထီၣ်တနီၤ ဒီးပှၤဟဲမၤသံဆူမဲာ်ခဲမဲာ်တနီၤ ဒီးတၢ်ဆါလီၤဒီးသံဒီဒူၣ်ဒီထၢတနီၤနီၤ ဒီးအဝဲန့ၣ် ပျုၢ်ထီၣ်တရူးထီၣ်လဲၤစံၣ်နုာ်လၢပှၢ်ပူၤတနီၤနီၤ တၢ်ကဲထီၣ်ဝဲဒၣ်ဒ်အံၤအဃိန့ၣ် သုဝဲသ့ၣ်တဖၣ်သုဆိကမိၣ်ဒ်လဲၣ်. သုဆိကမိၣ်လၢတၢ်လီၢ်ဝဲအံၤန့ၣ် မ့ၢ်တၢ်လီၢ်လၢအဆူၣ်သပှၢ်တၢၢ်မ့မ့ၢ်ဒီး တၢ်ဘၣ်ဆၢဘၣ်တီၤဧါနီၤ. တုၤလၢခဲအံၤတဝဲန့ၣ် တၢ်လီၢ်ဝဲန့ၣ်န့ၣ် ဘၣ်တၢ်ကိးဝဲဒၣ်လၢ dark forest နီၤ enter နီၤ အဝဲန့ၣ် တချုးလၢပှၤလဲၤနုာ်လီၤပှၢ်ဖဲန့ၣ် တၢ်ခံးယုၢ်အဃိန့ၣ် ကိးဝဲဒၣ်လၢ dark forest enter တဝဲ ဒီးတၢ်လီၢ်ဝဲန့ၣ်န့ၣ် ကဲဒၣ် private land နီၤ ကဲဝဲဒၣ်လၢ ပှၤတၢ်မ့ၢ်နီၤ တမ့ၢ်ပဒိၣ်တၢ်ဘၣ်အဃိန့ၣ် ပှၤလဲၤတန့ၢ်ဘၣ်တဲဒၣ် illegal နီၤ to go there နမ့ၢ်လဲၤအီၤဒီး ပလံးမ့ၢ်ထံၣ်နၤဒီး ပလံးဖီၣ်လီၤ. ဘၣ်ဆၣ်ဒီးနီၤ ပှၤလၢအစံးဝံၤစါဝဲဒၣ်လၢတၢ်ဝံတၢ်ကလၤသ့ၣ် အလဲၤဒိ video သ့ၣ် အလဲၤဟးဝဲသ့ၣ်န့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တဟါညါအံၤ သဝီဃါဝဲဒၣ်အဂ့ၢ်န့ၣ်လီၤ. အဃိန့ၣ် မ့ၢ်သုလဲၤခီဖျိဘူးတၢ်ဒ်န့ၣ်ကဲဧါ, သုနၢ်ဟူဘူးသဝီဃါလၢ ဘၣ်တၢ်ပာ်တ့ၢ်အီၤခီဖျိလၢဟီၣ်ခိၣ်ကပံာ်ဆူၣ်န့ၣ် အိၣ်ကဲဧါ မ့ၢ်န့ၣ် ကွဲးလီၤဝဲဒၣ်လၢ comment ဒီးသုကနၣ်ဝဲဒၣ်မ့ၢ်မုာ်န့ၣ်နီၤ subscribe လၢ channel ဖီလာ် share စ့ၢ်ကီးဝဲဒၣ် video ဒီးသုအဲၣ်ဒိးနၢ်ဟူဝဲဒၣ်တၢ်မၤသးနီၢ်ကီၢ်ဒ်လဲၣ်တကလုာ်န့ၣ် ကွဲးလီၤလၢ comment ဒီး ယကဃုသ့ၣ်ညါဒီးယကတဲပၠးဝဲဒၣ်သုန့ၣ်လီၤ. တၢ်ဘျုးကိးဂၤဒဲး.